နၤလၢအဂ့ၤတဘျီကဒီး ဒီပုၢ်ဝဲၢ်မုၢ်နၤယီၤလံနီၤ, အဝဲဒၣ် ယအိၣ်ဒီးတၢ်ကစီၣ်တခါ ကတဲမးမ့ၢ်ဆံးတၢ်ဟဲအိၣ်ဖဲ ပှၤအိၣ်ပခိၣ်ပဃၢၤအါညါနီၤ, လၢမၤတံၤဆိ TV ကဒီးက့လီၤ ပာ်ထီၣ်ဝဲဒၣ်လၢတနံၤညါတီၢ်ပူၤလီၤနီၤ, နီၢ်ကီၢ်ဒီးပာ်လီၤဝဲဒၣ်လၢ 4 နၣ်ရံၣ်ဘျဲၣ်လံ သနာ်က့ဒီး ယကတဲလီၤပျးဒီပုၢ်ဝဲၢ်ဒီး ကအိၣ်ဒီးပဲာ်ထံနီၤဖးတစဲးတမှဲၤဧါ သ့ၣ်ညါဘၣ်နီၤ, တဲဝဲဒၣ်ပှၤကတိၤစဲ KNU ပှၤကတိၤစဲတၢ်န့ၣ် စံးဝဲဒၣ် မ့ၢ် online န့ၣ် တၢ်မၤဝဲဒၣ် ကျဲကိးဘိဒဲးလီၤ ဒ်သိးလၢကအိၣ်ဒီးတၢ်စိတၢ်ကမီၤ ကအိၣ်ဒံးသ့လၢအလီၢ်အလၤ တၢ်လၢအအၢအသီန့ၣ်မ့ၢ်ဝဲဒၣ် တ့လီၤဝဲဒၣ်မ့ၣ်ပိၢ် လၢဒူပူၤသဝီပူၤလၢကၠိလၢကီၢ်အကရၢပူၤ ပှၤတဲတဲတၢ်ဒီးသးကုာ် ကၠီၣ်တဲၣ်ကိးဝဲ ไร้มนุษยธรรม အခီပညီတအိၣ်ဒီး ဟီၣ်ခိၣ်ဖိအဂ့ၢ်ဝီအခွဲးယာ်အသးတနီၣ်စဲးဝဲလၢအကိပူၤန့ၣ် အဝဲဒၣ်န့ၣ် မ့ၢ်ဝဲဒၣ်ပကတဲမး ပဒိၣ်တီနံ အဝဲဒၣ်န့ၣ်မ့ၢ် KNU အကတိၤစဲတၢ် ပထံၣ်ဘၣ်တၢ်ကစီၣ်လၢ ထံဆၢကီၢ်ဆၢကွဲးလီၤဝဲမးမးလီၤ. အဝဲမ့ၢ်ပှၤလုၢ်ဒိၣ်ပှ့ၤဒိၣ်တဂၤ မ့ၢ်ပှၤကူၣ်ဘၣ်ကူၣ်သ့တဂၤစ့ၢ်ကီးလၢ ပကတဲမးလၢ KNU အတၢ်ပၢတၢ်ပြးအကရူၢ်ကရၢပူၤ အဝဲဒၣ်ပခိၣ်ပနၢ်လၢ အကျဲးစၢးမၤတၢ်ပာ်ဖျါထီၣ်ဝဲဒၣ် တၢ်အိၣ်သးခဲလၢာ်ခဲဆ့ လၢပထံပကီၢ်ပူၤဒိၣ်န့ၣ် အလီၢ်အိၣ်ဒိၣ်မးလၢပကဘၣ်စံးထီၣ်ပတြၢၤ ပကဘၣ်ဟ့ၣ်ဂံၢ်ဟ့ၣ်ဘါအီၤန့ၣ်လီၤ. အဝဲ တၢ်ကစီၣ်ကွဲးဒီးဝဲဒၣ်ဆူညါကၢအံၤနီၤ ဖဲ 18 သီ တလါညါအံၤ တနံၤညါအံၤလီၤ 2025 သုး ကညီတၢ်ထူၣ်ဖျဲးသုးမုၢ်ဒိၣ် ทหารกะเหรี่ยงอิสระ တဲဝဲဒၣ်လဲၣ်လီၤ KNU န့ၣ်လီၤ ဒီး KNDO ဒီးပာ်ဖှိၣ်ထီၣ်လိာ်သး ဒီးအဝဲဒၣ်ဒုးပလီၢ်ဝဲဒၣ် အိၣ်ဒီးတၢ်တိာ်ကျဲၤလၢ ကထီၣ်ဒီးဝဲဒၣ်စခါလၢမဲာ်တဝီတကပၤ လီၤလၢမဲာ်တဝီတကပၤ တၢ်ကစီၣ်ကွဲးဝဲဒၣ်လိၤလိာ်သးဒီး မဲာ်တဝီအဟံၣ်ဖဲသူမှဲနံၤ ตำบลแม่เมย อำเภอท่าสองยาง ပကတဲမးလၢ မဲာ်တဝီတကပၤန့ၣ်လီၤ. န့ၣ်တကပၤဒီး ပသ့ၣ်ညါလၢဒီပုၢ်ဝဲၢ် ခိၣ်ဖၢၣ်ဘီဒီးအိၣ်စ့ၢ်ကီး ယဆိကမိၣ်သးလၢအဝဲသ့ၣ် တၢ်နၢ်ပၢၢ်လိာ်သး တၢ်ဆဲးကျိးသးအိၣ်ဝဲဒၣ်န့ၣ်လီၤ. ဒီး မီဖိက့ၣ် မီဖိက့ၣ်ဒုး တမၤဝဲဒံးဘၣ် လၢအပူၤကွံာ် တခါန့ၣ် တမ့ၢ်မီဖိက့ၣ်ဘၣ် လၢဖျိးဝံၤခံခါလံနီၤ လိၤလိာ်သးဒီးမဲာ်တီ အထံဝါ ခါခါအံၤန့ၣ် အိၣ်ဒီးတၢ်တိာ်ကျဲၤလၢကတဝံဝဲဒၣ်လၢ မဲာ်တဝီ လိၤဒီးမဲာ်တဝီ အထံဝါလၢဘၣ်ဃီပၤလၢကညီအကီၢ်စဲၣ်တကပၤ ဒီးပယီၤ အဝဲဒၣ်အစခါန့ၣ်အိၣ်ဝဲဒၣ်ဖဲန့ၣ် ဒီးလၢမီဖိက့ၣ်န့ၣ် ပယီၤအတၢ်လီၢ်တၢ်ကျဲလၢအလိၤလိာ်သးဒီးမဲာ်တီန့ၣ်လီၤ. အဝဲဒၣ်န့ၣ်တဲဝဲဒၣ်မ့ၢ်ဝဲဒၣ်တၢ်လီၢ်တၢ်ကျဲလၢအဒိၣ်ဝဲဒၣ် သုးကလၢၤလီၢ်လၢအဒိၣ် လၢအဘူးဝဲဒၣ်ဒီးထံဆၢကီၢ်ဆၢနီၤ. ဒီးတၢ်ကစီၣ်န့ၣ် ကွဲးကဒီးဝဲဒၣ်ကအံၤနီၤ အဝဲဒၣ်ဟ့ၣ်ဒုးပလီၢ်ဝဲဒၣ် ဒုးပလီၢ်ဝဲဒၣ် ပယီၤအသုးသ့ၣ်တဖၣ်လၢအိၣ်လၢတၢ်လီၢ်ဝဲန့ၣ် မ်နသုကဟးထီၣ်ကွံာ် လၢတၢ်လီၢ်တၢ်ကျဲဝဲန့ၣ်တက့ၢ်နီၤ. တဘၣ်အိၣ်လီၤလၢကညီအကီၢ်စဲၣ် တၢ်ပၢတၢ်ပြးအလီၢ်တဂ့ၤနီၤ, တၢ်လီၢ်ကိးတီၤဒဲးတမ့ၢ်တခါဘၣ်. ဒီး တၢ်ကစီၣ်ကွဲးဝဲဒၣ် ကညီတၢ်ထူၣ်ဖျဲးသုးမုၢ်ဒိၣ်ဧါ ဒီး KNU အခိၣ်နၢ်သ့ၣ်တဖၣ်အိၣ်ဒီးတၢ်ရဲၣ်တၢ်ကျဲၤလၢ အဝဲဒၣ်ကသ့ဝဲဒၣ် ပယီၤအတၢ်လီၢ်တၢ်ကျဲကိးတီၤဒဲး တဘၣ်အိၣ်လၢကညီကီၢ်စဲၣ်ဘၣ်. အဝဲအံၤမးဟီၣ်အံၤလီၤ ဒီပုၢ်ဝဲၢ်သ့ၣ်နီၤ, ကနၣ်မုာ်ဒိၣ်မး ဒီးဆၢထံၣ် သနာ်က့ဒီးပသးကညီၤဘၣ်ပသိၣ်ဒူစ့ၢ်ကီးနီၤ, တၢ်လၢသိၣ်ဒူဒုး ထံတဘ့ၣ်ဂ့ၤ ကီၢ်တဘ့ၣ်ဂ့ၤန့ၣ် အဝဲသ့ၣ်အဲၣ်ထံအဲၣ်ကီၢ်ဟ့ၣ်လီၤသးလၢထံကီၢ်ဒီးပှၤကလုာ်အဂီၢ်လီၤ. တၢ်လၢအရ့ဒိၣ်အလိၣ်ဒိၣ်န့ၣ် မ့ၢ်ဝဲဒၣ် ပဘၣ်ဆီၣ်ထွဲဒီးဟ့ၣ်ဂံၢ်ဘါ တမ့ၢ်လၢပကဘၣ် ပဲာ်ဝံပဲာ်နါတဲအၢတဲသီတမ့ၢ်ဘၣ်. ဘၣ်မတၤဒ်လဲၣ်, အဝဲသ့ၣ်ဒုးတၢ်န့ၣ်လၢ တၢ်သဘျ့ဒီးတၢ်ထူၣ်ဖျဲးအဂီၢ်, ယတဲတဘျုးဘျီလံတၢ်ကတိၤတဖျၢၣ်န့ၣ်, ဒီးလၢအပူၤကွံာ်န့ၣ် တဲဝဲဒၣ် တၢ်လီၢ်တၢ်ကျဲလၢ KNU သ့ဝဲန့ၣ်န့ၣ် ဒီဒူၣ်ဒီထၢတဘျုးတီၤလံနီၤ လိၣ်လီၤအသး ဒီးထးစီယၤအတၢ်လီၢ်တၢ်ကျဲနီၤ တဲဝဲဒၣ်ဒ်န့ၣ် ဖဲအပူၤကွံာ်န့ၣ် တဲဝဲဒၣ်တၢ်လီၢ်တၢ်ကျဲလၢမီကွံလူၢ်နီၤ, အဝဲသဝီဝ့ၢ်လၢမူနီၤ, ဝ့ၢ်လၢမူ မ့ၢ်ဝဲဒ်န့ၣ် န့ၢ်စ့ၢ်ကီးလံန့ၣ်လီၤ. အဃိသတးန့ၣ် တၢ်လၢခဲခါအံၤန့ၣ် ပှၤလၢအဃ့ၢ်မှံဟးဖျိးဟဲစံၣ်တၢ်ဒုးသ့ၣ်တဖၣ်အဂၤ 500 ဘျဲၣ်န့ၣ် က့ၤက့ၤဝဲဒၣ်လၢအဟံၣ်အဃီသ့လံန့ၣ်လီၤ. အဝဲဒၣ်န့ၣ် မ့ၢ်ပဒိၣ်စီၤတီနံ ကွဲးဝဲဒၣ်စီၤတီနံနီၤ, ဝဲပကကိးမးလၢပဒိၣ်တီနံနီၤ, အဝဲဒၣ်န့ၣ် KNU ပှၤကတိၤစဲတၢ်စံးဝဲဒၣ်နီၤ. ဒီးစံးကဒီးဝဲဒၣ်လၢ KNU သ့ဝဲဒၣ်တၢ်လီၢ်ပယီၤအသုးကလၢၤလီၢ်န့ၣ်တဘျုးတီၤလံနီၤ, ဒီးအိၣ်ဒီးတၢ်တိာ်ကျဲၤလၢကမၤခါဆူညါစ့ၢ်ကီး ကမၤကသ့လၢသ့ကၠီ ပမ့ၢ်တဲလိၤလိၤနီၤ. အဃိသတးန့ၣ် ပဒိၣ်စီၤတီနံတဲဝဲဒၣ်လၢ တၢ်လၢ ပကတဲမးလၢ မင်းအောင်လှိုင် မ့ၢ်နီၤ, အဝဲမၢလီၤအသုးမုၢ်ဒိၣ်န့ၣ် အဝဲလဲၤတ့ၢ်လီၤပိန့ၣ် တမ့ၢ်လၢသုးအကလၢၤလီၢ်, တမ့ၢ်လၢပှၤထီဒါအလီၢ်န့ၣ်, တဝံလီၤဝဲလၢပှၤသဝီဖိ တဝံလီၤဝဲလၢကၠိ ဒီးကၠိဖိဒီးကၠိသရၣ်န့ၣ်သံဝဲဒၣ်, ဖဲန့ၣ် ပှၤဘၣ်ဒိဘၣ်ထံးဒီဒူၣ်ဒီထၢ, အဝဲဒၣ်န့ၣ်မ့ၢ်တၢ်မၤတခါလၢတၢ် ပှၤအၢပှၤသီတၢ်မၤ ကၠီၣ်တဲၣ်ကိးဝဲ ไร้มนุษยธรรม ဒ်သိးယတဲလၢအခီၣ်ထံးမုၢ်ကီၢ်န့ၣ်နီၤ. အဃိသတးန့ၣ် မ့ၢ်တၢ်လၢအလီၤဘၣ်ဒိသူၣ်ဘၣ်ဒိသးဒီး တၢ်သံကွၢ်န့ၣ်အိၣ်ထီၣ်ဝဲ က့နီၤ, ဘၣ်မတၤဒ်လဲၣ်လၢပှၤထီဒါနၤ တမီၣ်န့ၣ် နကျဲနကပိာ်လၢကၢ်ဃၢၤတအိၣ်လၢၤဒီး နတဃ့လီၤကွံာ် စံၣ်လီၤကွံာ် ဟ့ၣ်လီၤက့ၤတၢ်စိတၢ်ကမီၤလၢထံဖိကီၢ်ဖိအစုပူၤဘၣ်မနုၤလဲၣ်နီၤ. ဒီးပဒိၣ်တီနံတဲကဒီးဝဲ မ့ၢ်တၢ်မၤလၢ တၢ်မၤတၢ်စုဆူၣ်ခီၣ်တကး ပကတဲမးတၢ်မၤဒ်တကလုာ်န့ၣ် မ့ၢ်တၢ်ကမၣ်ဝဲ ဟီၣ်ခိၣ်ဒီဘ့ၣ်အတၢ်ဘျၢ ဘၣ်ဃးလၢတၢ်ခွဲးတၢ်ယာ်တကပၤန့ၣ်လီၤ. ကဲ, တၢ်သံကွၢ်အိၣ်ထီၣ်ဝဲဘၣ်မတၤဒ်လဲၣ် မင်းအောင်လှိုင် တစံၣ်လီၤလၢ အလီၢ်အလၤတဘူၣ်ဘၣ်ဒီး တဃ့လီၤဘၣ်လဲၣ်နီၤ. ဒီးတၢ်တၢတမံၤန့ၣ် မ့ၢ်စံၣ်လီၤဝဲဒၣ်န့ၣ် ပှၤထီၣ်ပၢတၢ်မ့တမ့ၢ်သုးဘၣ်န့ၣ် ထံဖိကီၢ်ဖိတတူၢ်လိာ်ဘၣ်. ထံဖိကီၢ်ဖိတူၢ်လိာ်တသ့ဘၣ်. မ့မ့ၢ်သုး ဝံသးစူၤနီၤ, မ့မ့ၢ်သုးန့ၣ် ထံဖိကီၢ်ဖိတူၢ်လိာ်တသ့ဘၣ်. ထံဖိကီၢ်ဖိကပူထီၣ်ဒံးလီၢ်လီၤဘၣ်. မ့မ့ၢ် မင်းအောင်လှိုင် ပှၤလၢဖီလာ်သ့ၣ်သ့ၣ် ခံထံၣ်တထံၣ်န့ၣ် မ့တမ့ၢ်သုးဘၣ်, မ့မ့ၢ်ဘၣ်ဃု NUG ဒီး ပာ်ထံဖိကီၢ်ဖိပာ်ဖှိၣ်ထီၣ်လိာ်သးပၢတၢ်ပြးတၢ်, မင်းအောင်လှိုင် ကဘၣ်တၢ်ဖီၣ်အီၤဒီး တၢ်စံၣ်ညီၣ်အတၢ်ကမၣ်ဖးဒိၣ်, အဃိသတးန့ၣ် အဝဲဒၣ်စံၣ်လီၤဝဲတသ့ဘၣ်. တၢ်သၢထံၣ်တထံၣ်န့ၣ် အိၣ်ဝဲဒၣ်ဒီးတၢ်အၢၣ်လီၤဒီးတရူး ဒီး Russia လၢ ကဆါအီၣ်ဝဲထံကီၢ်အတၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢအအိၣ်လၢဟီၣ်ခိၣ်လာ် အိၣ်ဒီးတၢ်အၢၣ်လီၤ, မၤဒ်လဲၣ်ဒ်လဲၣ်န့ၣ် ကျိချံတလိၣ်ဘၣ်, ပှၤဟ့ၣ်လီၤလံ, ကဘီယူၤဒီး လၢကခးလီၤတၢ်ဒီးကျိဖးဒိၣ်လၢပတီၢ်အိၣ်ပှၤဟ့ၣ်လီၤလံ, အပှၤသုးဖိဃီဒီးအဂံၢ်ဘါစၢ်ဒိၣ်မး, အဂံၢ်ဘါလၢ ကဒုးတၢ်န့ၣ်တအိၣ်လၢၤဘၣ်. အဃိသတးန့ၣ် အဝဲအိၣ်ဒီးတၢ်အၢၣ်လီၤဒ်န့ၣ်န့ၣ် အဝဲပာ် ပကတဲဒ်လဲၣ်နီၤ ပတုာ်ကွံာ်ဝဲအလီၢ်လၤမူဒါတသးတူၢ်ဘၣ်, တဒ်သိးထံကီၢ်ခိၣ်နၢ်လၢထံကီၢ်ကၢ်ဃၢၤဘၣ်. အဝဲဒၣ်န့ၣ် အသ့ၣ်ညါဝဲဒၣ်နီၤ ထံဖိကီၢ်ဖိတအဲၣ်အီၤစၢၢ်လိာ်နီတဂၤလၢၤဘၣ်. နီၢ်ကီၢ်န့ၣ် ဘျးထီၣ်ပျံၤတဘိ စၢၢ်လီၤကွံာ်ကီၢ် မၤသးကွဲးလီၤဒီးတၢ်ပရၢတဘ့ၣ်အၢ ယမ့ၢ်ပှၤလၢအမၤသံဝဲဒၣ် ယကီၢ်ပယီၤအထံဖိကီၢ်ဖိအါဒိၣ်မးန့ၣ်လီၤ. အခါအံၤန့ၣ် ယသ့ၣ်ညါလီၤယတၢ်ကမၣ်ဒီး ယမၤကတၢၢ်လီၤယတၢ်အိၣ်မူ ဆဲးလီၤမံၤ မင်းအောင်လှိုင် ဘၣ်ဒီးကကဲထီၣ်ပိာ်ခွါလၢထံဆးတဂၤညါ, အဝဲဒ်မၤဝဲန့ၣ် အတၢ်ဒ်လီၤတသရူးဒ်လီၤတရၢၢ်, ဒီးထံကီၢ်ကၢ်ဃၢၤလၢ အလိၣ်ဘၣ်ဟဲဆီၣ်ထွဲအီၤသ့ၣ်တဖၣ်န့ၣ် လိၣ်ဘၣ်ဝဲဒၣ်တၢ်လုၢ်ဒိၣ်ပှ့ၤဒိၣ်လၢဟီၣ်ခိၣ်ကိးညါပူၤ uranium ကတဲမးလိၤလိၤ, တၢ်တခါအံၤတမ့ၢ်လၢ ပဒိၣ်တီနံၤတဲဘၣ်မး အဝဲဒၣ်န့ၣ်မ့ၢ်တၢ်ပဲာ်ထံနီၤဖး, uranium န့ၣ် စံးတၢ်န့ၣ် အဝဲဒၣ်န့ၣ် တၢ်မျၢ်သူတကလုာ် လၢအဒုးကဲထီၣ်ဝဲတၢ်စိ nuclear တၢ်စိတၢ်ကမီၤ ဘၣ်တၢ်လိၣ်ဘၣ်လၢဟီၣ်ခိၣ်ဒီဘ့ၣ်ညါ ထံကီၢ်လၢအအိၣ်ဒီးတၢ်စိတၢ်ကမီၤ ကျဲးစၢးဃုဝဲဒၣ်, ကျဲးစၢးသူၣ်ထီၣ်ဝဲ ကျဲးစၢးဂုာ်ဝဲဒၣ် လၢကျိၣ်လၢစ့လၢမတၤဒ်လဲၣ်ခဲလၢာ်လီၤ. ပမ့ၢ်တဲလိၤလိၤခါအံၤ ကီၢ်ပယီၤ မ့ၢ်ကကဲက့ၤ မ့ၢ်အီၤလဲၤတၢ် ပှဲၤရၣ်လဲၣ်သ့ၣ်ညါဘၣ် ပှဲၤပျၢ်ပှဲၤချံလဲၣ် ပတယာ်တဘၣ်ဘၣ် နာ်က့ဆါအီၣ်ကွံာ်ဝဲဒုးတပူၤလံနီၤ. အိၣ်ဒၣ်က့ၤလၢကညီအကီၢ်စဲၣ် Karen State လၢအဝဲဒၣ်ဟဲနုာ်လီၤဝဲဒၣ်တန့ၢ်ဘၣ်, ဒီးကညီခိၣ်နၢ်သ့ၣ်တဖၣ် ဂ့ၤဒိၣ်မးလၢအဝဲသ့ၣ်တတူၢ်လိာ်ဝဲဒၣ် တရူးအတၢ်မၤမၤလၢကီၢ်ပယီၤ, ဒီးတတူၢ်လိာ်ဝဲဒၣ် လဲၣ်နီၤ တၢ်သူၣ်ထီၣ် မ့ၣ်အူ လီမ့ၣ်အူအတၢ်စိတၢ်ကမီၤလၢ nuclear ဘၣ် ပသးခုဒိၣ်မး. နီၤလၢကီၢ်စဲၣ်ကၢ်ဃၢၤန့ၣ် တရူးနုာ်လီၤန့ၢ်လဲၤကၠီၣ်လၢလၢယိၤတၢ်ယိၤဒိၣ်မတၤဒ်လဲၣ်, အိၣ်တီၢ်က့ၤ Karen State နီၤ တၢ်လုၢ်ဒိၣ်ပှ့ၤဒိၣ်ဒီဒူၣ်လၢဟီၣ်ခိၣ်ဖီလာ်သ့ၣ်တဖၣ်, ဒီးပသးခုဒီးစံးဘျုး ပယူၤထီၣ်ထီကညီခိၣ်နၢ်သ့ၣ်တဖၣ်, ဒီးပသးခုဒီးပယူၤထီၣ်ထီ ဟ့ၣ်ဂံၢ်ဘါဝဲဒၣ်ပသိၣ်ဒူသ့ၣ်တဖၣ် လၢအဝဲဒၣ်ကျဲးစၢးတူၢ်ဆါသးဒီးဒုးဖျိးထီၣ်ကွံာ် မီၤစိရိၤသ့ၣ်တဖၣ်လၢ ကီၢ်သူလ့ၤအဟီၣ်ကဝီၤန့ၣ်လီၤ. ယကတဲမၤပှဲၤန့ၣ်လီၤ. ဒီပုၢ်ဝဲၢ် comment စၢၤသ့နီၤ မ့ၢ်ထံၣ်ဒီး share သ့တၢ်ကစီၣ်တခါအံၤ, တၢ်မ့ၢ်ဒၣ် မုၢ်ခံးတၢ်နၤယါအံၤဒီး နကထံၣ်ဝဲဒၣ်လၢ နကနၢ်ဟူလၢယကလုၢ်, မ့ၢ်တမံၤတမံၤဒီး ဘၣ်တဘျီဘျီဒီပုၢ်ဝဲၢ် share phone ယၤ ယဖီၣ်တၢ်တချုးတဒါဘၣ်န့ၣ် အိၣ်က့နီၤ, ဘၣ်ဆၣ်နာ်က့တၢ် ခွဲးတၢ်ယာ်အိၣ်ဒံးလၢပကထံၣ်လိာ်သး ပကတဲသကိးလိာ်သးတၢ်ဒီး ကစၢၢ်ခိၣ်ဒုးနသ့ၣ်ညါတၢ်လီၤ. တလိၣ်လိၣ် phone စးယါကထီၣ်န့ၣ်ဘၣ် လဲၤထီၣ်လၢကစၢၢ်ခိၣ်ဖးယံၤဖးယီၤ မူခိၣ်စူၤ လီၤသဲလီၤဖျါ ယပျံၤတၢ်က့ၤ, ဘၣ်ဆၣ်တနံၤတဟါညါအံၤ ဟဲဘၣ်လၢ ခူပူၤဝ့ၢ်ပူၤ ပကတဲမးလၢမဲၢ်တီၢ် အဃိသတးန့ၣ် န့ၢ်တဲလီၤဘၣ်တၢ်ကစီၣ်ဒီး ပတဲဒ်လဲၣ်နီၤ စးယါမ့ၢ်တဂ့ၤဘၣ် Wi-Fi ဒီးတဂ့ၤက့ဘၣ် သနာ်က့ဃီဒီး ပမၤနၢ်ကၠိ ယန့ၣ်ဒီးယဘျိခု အဝဲဒၣ်ကျဲးစၢးဃုစၢၤယတၢ်ကစီၣ် အဝဲဒၣ်ပဒီပုၢ်ဝဲၢ်ခံဂၤအံၤန့ၣ် ပမၤသကိးတၢ်လီၤ. မ့ၢ်သ့ၣ်ညါဖိခုန့ၣ် အဝဲဒၣ်န့ၣ် မ့ၢ်ဝဲဒၣ် ယ ပတဲကလဲၣ် ပကတဲမးလၢ partnership မး မ့ၢ်တဲဂၤယါန့ၣ် ယဘျိခုကနံၤဝဲဒီးယၤဒီး အဝဲဒၣ်န့ၣ် မ့ၢ်ပှၤလၢအအိၣ်ဒီးတၢ်အၢၣ်လီၤအီလီၤ ပမၤသကိးတၢ် အဝဲဒၣ်န့ၣ် ကျဲးစၢးဆီၣ်ထွဲယၤထီဘိစ့ၢ်ကီးနီၤ ဖဲလၢယလိၣ်ဘၣ်တၢ်မၤစၢၤတမံၤလၢ်လၢ် တၢ်ကစီၣ်မ့ၢ်ဂ့ၤ ခဲလၢာ်ခဲဆ့လီၤ. အဃိန့ၣ် စံးဘျုးအဒိၣ်မးစ့ၢ်ကီး ဒီးစံးဘျုးဒီပုၢ်ဝဲၢ်ကညီဖိကိးဂၤဒဲး လၢဟ့ၣ်ဂံၢ်ဘါယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး စးထီၣ်လၢသရၣ်သမါ အဝဲဒၣ် မိၢ်ပၢ်ဖံဖုသ့ၣ်တဖၣ် ဝဲတနံၤပလဲၤအီၣ်ပှၤမူပထံၣ်ဒီး ယကၠီဒိၣ်တဂၤ အဝဲဒၣ်ကွၢ်ယတၢ်ကစီၣ် အါတက့ၢ်ပှၤကွၢ်ယတၢ်ကစီၣ်န့ၣ် ပှၤညါအိၣ်ထီၣ်လဲၤလဲၤနီၤ တၢ်လၢတၢ်ကစီၣ်န့ၣ် ပှၤဖိသၣ်ဝဲဒူၣ်ကွၢ်န့ၣ်တၢ်တမုာ်ဘၣ် အါတက့ၢ်လၢပှၤကွၢ်ဝဲဒၣ်လၢပှၤဒိၣ်တုာ်ခိၣ်ပှဲၤလဲၤလဲၤ နာ်က့ကအိၣ်တနီၤ အိၣ်တနီၤ စံးဘျုးဒီဒူၣ်ဒီထၢတလၢတကၠီဘၣ် တၢ်ထံၣ်တၢ်တီယွၤကဆိၣ်ဂ့ၤ ဒီးကကဟုကယာ်ပပှၤကလုာ် ဒီးပခိၣ်ပနၢ်သ့ၣ်တဖၣ် ဒီးဒီပုၢ်ဝဲၢ်ကိးဂၤဒဲးလၢဟ့ၣ်ဂံၢ်ဘါယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖးလၢယိၤကီၢ်မ့ၢ်ဂ့ၤ ကီၢ်သူလ့ၤမ့ၢ်ဂ့ၤ လၢကီၢ်ချၢမ့ၢ်ဂ့ၤ အိၣ်ဆူၣ်ချ့လဲၤထီၣ်လဲၤထီ ဆူတၢ်မၤနၢၤဖီတၢၣ်မ့ၢ်တၢ်ဆၢဂ့ၤ ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး